ဒီးတၢ်ပာ်သူၣ်ပာ်သးလၢထံကီၢ်တၢ်ပၢတၢ်ပြးအဖီခိၣ်န့ၣ် ပထံၣ်ဘၣ်ဝဲဒၣ်လၢ ရိမ့ၤအဆၢဒိၣ် 13 အဆၢဖိ 1 တုၤလၢ 7 န့ၣ် ပထံၣ်ဘၣ်ဝဲဒၣ် ထံကီၢ်ခိၣ်နၢ်ပဒိၣ်ပပှၢ် မ့ၢ်ယွၤအတၢ်ဃုထၢပာ်လီၤအဃိန့ၣ် ပဘၣ်ယူးယီၣ်ပာ်ကဲဒီးဒိကနၣ်အီၤန့ၣ် လံာ်စီဆှံပာ်ဖျါဝဲဒၣ်. ဒီးဒ်န့ၣ်အသိး 1 တံၤမသ့းအဆၢဒိၣ် 2 အဆၢဖိ 1 တုၤလၢ 3 န့ၣ် ပထံၣ်ဘၣ်ဝဲဒၣ် စီၤပီလူး အနီၢ်ကစၢ်ဒၣ်ဝဲ အဝဲမၤလိာ်ဝဲဒၣ် စီၤတံၤမသ့းလၢကဘါထုကဖၣ်အတၢ်လၢစီၤပၤ ဒီးလၢပဒိၣ်ပပှၢ်သ့ၣ်တဖၣ်အဂီၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်ဖဲမးသဲအဆၢဒိၣ် 22 အဆၢဖိ 21 မ့ၢ်ဂ့ၤ, မးသဲအဆၢဒိၣ် 17 အဆၢဖိ 27 မ့ၢ်ဂ့ၤန့ၣ် ပထံၣ်ဘၣ်ဝဲဒၣ်လၢကစၢ်ခရံာ် အနီၢ်ကစၢ်ဒၣ်ဝဲ ပာ်ဖျါဝဲဒၣ်လၢ အဝဲဒိကနၣ်မၤထွဲဝဲဒၣ်ထံကီၢ်အသဲစးအတၢ်သိၣ်တၢ်သီန့ၣ်လီၤ. ဟ့ၣ်ကဲစၢ်လၢကဲစၢ်အတၢ်, ဒီးယွၤလၢယွၤအတၢ်တက့ၢ်န့ၣ် ပထံၣ်ဘၣ်ဝဲဒၣ် အဝဲပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိး ဖဲလၢ စီၤပၤ အတၢ်သိၣ်တၢ်သီလၢအထီဒါပတၢ်စူၢ်ပတၢ်နာ်န့ၣ် ပကြၢးဒိကနၣ်ဧါ. ပမ့ၢ်ကွၢ်ဖဲ ဒၤနံးယ့လးအဆၢဒိၣ် 3 အဆၢဖိ 16 တုၤလၢ 18 အဂ့ၢ်န့ၣ် ပထံၣ်ဘၣ်ဝဲဒၣ်လၢ ဖဲလၢ စီၤပၤ အနီၢ်ကစၢ်ဒၣ်ဝဲ ဒုးအိၣ်ထီၣ်ဝဲဒၣ် တၢ်ဂီၤထူလၢ ပှၤကဘါထီၣ်အီၤအဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢပှၤသးစၢ်သၢဂၤလၢအမ့ၢ်စီၤၡၤဒြး, စီၤမ့ၡး, စီၤအဘ့းဒနကိသ့ၣ်တဖၣ်န့ၣ် အဝဲသ့ၣ်တဘါထီၣ်ဘၣ်အဃိဒီး ဘၣ်တၢ်ဆှၢအီၤဆူစီၤပၤအမဲာ်ညါလီၤ. ဒီးစီၤပၤသံကွၢ်အီၤလၢ ဘၣ်မနုၤလၢသုတဘါထီၣ်ယယွၤလဲၣ်, ယတၢ်ဂီၤထူဝဲအံၤလဲၣ်. သုမ့ၢ်တဘါထီၣ်န့ၣ်ဒီး ကဘၣ်တၢ်ထၢနုာ်သုဆူမ့ၣ်အူပူၤန့ၣ် သုတသ့ၣ်ညါဧါ. ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ် စံးဆၢဝဲဒၣ်လၢ စီၤပၤဧၢ, ပကစၢ်ယွၤလၢပဘါအီၤန့ၣ် ကမၤထူၣ်ဖျဲးပှၤလၢနစုပူၤလီၤ. မ့ၢ်တမၤထူၣ်ဖျဲးပှၤလၢနစုပူၤဒၣ်လဲာ်န့ၣ် စီၤပၤဧၢသ့ၣ်ညါလၢ ပတဘါထီၣ်နတၢ်ဂီၤထူဘၣ်. ပထံၣ်ဘၣ်လၢပှၤသးစၢ်သၢဂၤအံၤန့ၣ် အဝဲသ့ၣ်ထီဒါဝဲဒၣ် စီၤပၤအတၢ်မၢလီၤအီၤဝဲအံၤန့ၣ် ပြတ်ပြတ်သားသား လီၤတံၢ်လီၤဆဲးလီၤ. အဝဲသ့ၣ် တမၤအိၣ်အမဲာ်လၢစီၤပၤအအိၣ်ဘၣ်. မ့မ့ၢ်တခီ အဝဲသ့ၣ်ဟံးဃာ်ဝဲဒၣ် အတၢ်စူၢ်တၢ်နာ်ယွၤ လၢလၢပှဲၤပှဲၤလီၤတံၢ်လီၤဆဲးလီၤန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲ မးသဲအဆၢဒိၣ် 2 အဆၢဖိ 12 စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်လီၤ. အဝဲအံၤန့ၣ်မ့ၢ် ဒီးအဝဲသ့ၣ်ဟဲဝဲ, ဒီးဟဲတုၤဝဲဒၣ်လၢ ယရူၤၡလ့ၣ်အဆၢကတီၢ်န့ၣ် အဝဲသ့ၣ်သံကွၢ်ဝဲဒၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤဟ့းရိာ် ပၢတၢ်အသိးန့ၣ် စီၤပၤဟ့းရိာ်နၢ်ဟူတၢ်ဂ့ၢ်ဝဲန့ၣ်ဒီးအသူၣ်ကိၢ်သးဂီၤဝဲဒၣ်, ဒီးအဝဲမၢလီၤဝဲဒၣ် အပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢကထိၣ်ဒွးတၢ်ကကွၢ်အဆၢကတီၢ်န့ၣ် အဝဲသ့ၣ်ညါဘၣ်ဝဲဒၣ်လၢယူဒၤအစီၤပၤအိၣ်ဖျဲၣ်ထီၣ်ဝဲအဂ့ၢ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အသူၣ်ကိၢ်အသးဂီၤဝဲဒၣ်, ဒီးအဝဲမၤကိးဝဲဒၣ်ပှၤမၤကူးသ့ၣ်တဖၣ်ဒီး တဲဝဲဒၣ်လၢလဲၤဃုန့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လၢယူဒၤအစီၤပၤဝဲအံၤ, ဒီးသုမ့ၢ်ထံၣ်ဒီး သုဘူၣ်ထီၣ်ဘါထီၣ်မ့ၢ်ဝံၤဒီး ဟဲက့ၤတဲဘၣ်ယၤလၢ ယကလဲၤဒီးဘူၣ်ထီၣ်ဘါထီၣ်အီၤအဂ့ၢ်န့ၣ် ပထံၣ်ဘၣ်လီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢပှၤမၤကူးသ့ၣ်တဖၣ်ပိာ်ဝဲဒၣ်ဆၣ်တဖျၢၣ်န့ၣ်အခံဒီးလဲၤဝဲ, ဒီးတုၤလၢ ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်လၢဘ့းသလ့ဃ့ၣ်, ဝ့ၢ်ဘ့းသလ့ဃ့ၣ်အပူၤ, ဒီးအဝဲသ့ၣ်ထံၣ်ဘၣ် ဒီးဘူၣ်ထီၣ်ဘါထီၣ်ဝဲဒၣ်, ဒီး ကစၢ်ယ့ၣ်ၡူးခရံာ် ဒီးမၤဘူၣ်ဝဲဒၣ် ကစၢ်ယ့ၣ်ၡူးခရံာ်ဝံၤအဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢ ဘၣ်တၢ်တဲအဝဲသ့ၣ်လၢတၢ်မံမီၢ်အပူၤလၢ အသုတက့ၤဝဲဒၣ်ဆူစီၤပၤဟ့းရိာ်အအိၣ်လၢၤတဂ့ၤ, မ့မ့ၢ်တခီကက့ၤဝဲဒၣ်အထံ ကက့ၤဝဲဒၣ်လၢကျဲအဂၤတဘိဆူအထံကီၢ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢပှၤမၤကူးသ့ၣ်တဖၣ်စ့ၢ်ကီးန့ၣ် ဒ် ဘၣ်တၢ်ပာ်ဖျါအီၤအသိးန့ၣ် အဝဲသ့ၣ်တက့ၤလၢၤဘၣ်, အဝဲသ့ၣ်တဒိကနၣ်ဝဲဒၣ်စီၤပၤအကလုၢ်ဘၣ်ဒီး အဝဲသ့ၣ်က့ၤဝဲဒၣ်လၢကျဲအဂၤတဘိဆူအထံအကီၢ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး မၤတၢ်အဆၢဒိၣ် 4 အဆၢဖိ 19 စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်လီၤ. မၤတၢ်အဆၢဒိၣ် 4 အပူၤန့ၣ် ပထံၣ်ဘၣ်ဝဲဒၣ်လၢ စီၤပ့းတရူးဒီးစီၤယိၤဟၣ်သ့ၣ်တဖၣ်လီၤ. အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ စံၣ်တဲၤတဲလီၤကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်အဂ့ၢ်, ဒီးအဝဲသ့ၣ် ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢ ပှၤသ့လံာ် တၢ်လူၤဟံၣ်အသုးဖိခိၣ် ဒီးစၤဒူကဲသ့ၣ်တဖၣ်န့ၣ် ဟဲဖီၣ်ဃာ်အဝဲသ့ၣ်ခံဂၤ, ဒီးထၢနုာ်အီၤလၢ ပမ့ၢ်ဘၣ်တဲလၢ ထၢနုာ်အီၤလၢဃိာ်အပူၤလီၤ. ဒီးဒ်န့ၣ်အသိး အသီမုၢ်ဆ့ၣ်ထီၣ်တနံၤန့ၣ် ပထံၣ်ဘၣ်ဒၣ်လၢပှၤလုၢ်တၢ်အဒိၣ် ပဒိၣ်ပပှၢ် ဒီးပှၤသူၣ်က့သးပှၢ် ဒီးပှၤကွဲးလံာ်သ့ၣ်တဖၣ်န့ၣ် ကိးအဝဲသ့ၣ်ခံဂၤ ဒီးသံကွၢ်အဝဲသ့ၣ်လၢ စီၤပ့းတရူးဒီးစီၤယိၤဟၣ်သ့ၣ်တဖၣ်လၢ သုမၤတၢ်အံၤလၢ မနုၤအစိကမီၤ မတၤအမံၤလဲၣ်. ဒီးဖဲန့ၣ်ဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢစီၤပ့းတရူးအဝဲစံးဆၢဝဲဒၣ်လီၤ. ပှၤနစၤရ့းဖိယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤ, ဒီးယွၤဒုးဂဲၤဆၢထၢၣ်က့ၤအီၤလၢတၢ်သံတဂၤအမံၤသတးဒီး ပစံၣ်တဲၤတဲလီၤတၢ် ဒီးပမၤဘျါက့ၤပှၤလၢအဘၣ်ဆူးဘၣ်ဆါအဘၣ်က့ဘၣ်ကွဲအံၤန့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်စဲးဖးန့ၣ် ပထံၣ်ဘၣ်သကိးလၢ ပထံၣ်ဘၣ်စ့ၢ်ကီးလၢ ပှၤပဒိၣ်ပပှၢ်သ့ၣ်တဖၣ်, ပှၤလုၢ်တၢ်အဒိၣ်သ့ၣ်တဖၣ်, ဒီးပှၤကွဲးလံာ်, ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ် တြီအဝဲသ့ၣ်လၢ တဘၣ်စံၣ်တဲၤတဲလီၤ သိၣ်က့ၤသီက့ၤတၢ်လၢခရံာ်အမံၤ ဒီးမၤဘျါက့ၤတၢ်လၢခရံာ်အမံၤဘၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဲဆၢဝဲဒၣ်လၢ တၢ်လၢပထံၣ် ဒီးတၢ်လၢပနၢ်ဟူ ဒီးတၢ်လၢပထံၣ်ဒီးပတနၢ်ဟူန့ၣ် ပတကတိၤဘၣ်ဒီးပအိၣ်တသ့ဘၣ်. ခီပညီအဝဲသ့ၣ်ထီဒါဝဲဒၣ် ပှၤလၢအတြီအဝဲသ့ၣ်န့ၣ်လီၤ. အဝဲသ့ၣ်မၤဝဲဒၣ်ဒူဒူ ဒ်အဝဲသ့ၣ်အတၢ်စူၢ်တၢ်နာ်အိၣ်ဝဲ ဒ်အဝဲသ့ၣ်အတၢ်နာ်အိၣ်ဝဲအသိးန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်တဲလၢတၢ်အိၣ်လီၤဖးဒီးထံကီၢ်တၢ်ပၢတၢ်ပြးအဂ့ၢ်န့ၣ် တမ့ၢ်တၢ်တဒိကနၣ်ထံကီၢ် ဒီးအိၣ်လီၤဖးဒီးထံကီၢ်အတၢ်သိၣ်တၢ်သီ တမ့ၢ်တၢ်တဒိကနၣ်ထံကီၢ် ဒီးအိၣ်လီၤဖးဒီးထံကီၢ်အတၢ်သိၣ်တၢ်သီဒီးထီဒါထံကီၢ်အသဲစးဘၣ်. ဒ်ထံဖိကီၢ်ဖိလၢအဂ့ၤတဂၤအသိးန့ၣ် ပကဘၣ်ဒိကနၣ်မူထွဲထံကီၢ်အတၢ်သိၣ်တၢ်သီဒီးမူဒါလၢအဂ့ၤတဖၣ်လီၤ. ပကဘၣ်ဒိကနၣ်ထံကီၢ်အတၢ်သိၣ်တၢ်သီဒီး ပကဘၣ်မူထွဲ ဒီးမၤလၢပှဲၤမူဒါလၢအဂ့ၤတဖၣ်လီၤ. ဒီး nation building ဒီး Christian responsibility န့ၣ် ပတဘၣ်လဲၤကပာ်က့ၤကပာ်အီၤဘၣ်. ပကဘၣ်မၤအီၤလၢလၢပှဲၤပှဲၤဘၣ်ဃးဒီး nation building ဒီး Christian responsibility ဒုး ပကဘၣ်မၤအီၤလီၤ. ဘၣ်ဆၣ် တၢ်အိၣ်ဖှိၣ်တဘၣ်နုာ်လီၤမၤသဘံၣ်ဘုၣ်တၢ်လၢထံဂ့ၢ်ကီၢ်ဂ့ၢ်အပူၤဘၣ်. တဘၣ်ဃါကုာ်လိာ်သးဒီးထံဂ့ၢ်ကီၢ်ဂ့ၢ်ဘၣ်. ထံကီၢ်စ့ၢ်ကီးန့ၣ် တဘၣ်နုာ်လီၤဟံးန့ၢ်တၢ်စိတၢ်ကမီၤလၢတၢ်အိၣ်ဖှိၣ်အပူၤဘၣ်. အဝဲအံၤန့ၣ် အဲၣ်ဒိးပာ်ဖျါစ့ၢ်ကီးတၢ်လဲၤခီဖျိတခါလီၤ. ပသရၣ်လီၤ, တၢ်အိၣ်ဖှိၣ်သရၣ်ဖိတဂၤလီၤ. အဝဲန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်ဖိလၢအဝဲဘၣ်အိၣ်ဝဲဒၣ်လၢပှၤခံခီအဘၢၣ်စၢၤလီၤ. ခီဖျိလၢထံကီၢ်အတၢ်ဟူးတၢ်ဂဲၤတၢ်အိၣ်သးအဃိန့ၣ် အုပ်ချုပ်ရေးမှူးန့ၣ် ထံကီၢ် ဒူသဝီခိၣ်န့ၣ် တအိၣ်လၢၤဘၣ်, ဟးဆံးဝဲဒၣ်. ဖဲန့ၣ်အဆၢကတီၢ်န့ၣ် အဝဲဒုးအိၣ်ဝဲဒၣ်လၢ တၢ်အိၣ်ဖှိၣ်အပူၤ, ဒီးအဝဲဘၣ်မၤဝဲဒၣ်တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပထံၣ်ဝဲဒၣ်လၢ ပှၤဖိသၣ်သ့ၣ်တဖၣ်, ပှၤစုသၢဘိ ဖိသၣ်သ့ၣ်တဖၣ်ဟဲဝဲ, ဒီးအဝဲဘၣ်တူၢ်လိာ်ဝဲဒၣ် ဒီးဒ်န့ၣ်အသိး ဖဲလၢ သုးမီၤစိရိၤသ့ၣ်တဖၣ်ဟဲအဆၢကတီၢ်စ့ၢ်ကီးန့ၣ် အဝဲဘၣ်တူၢ်လိာ်ဝဲဒၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် သုးမီၤစိရိၤသ့ၣ်တဖၣ်န့ၣ် ဟဲတုၤဒီး အတၢ်သံကွၢ်အီၤ နထံၣ်ဒံး ပှၤဖိသၣ်သ့ၣ်တဖၣ်ဟဲဧါ, နအိၣ်လၢတၢ်လီၢ်ဖဲအံၤဒုး အဝဲသ့ၣ်ကဟဲလီၤ. အဃိသတးန့ၣ်ဒီး အဝဲသ့ၣ်အိၣ်ဖဲလဲၣ်, မၤတၢ်မနုၤလဲၣ်, ဟဲတဘျီတဘျီဒီးလဲၤဖဲလဲၣ်, အတၢ်သံကွၢ်အီၤလီၤ. ဘၣ်ဆၣ်သနာ်က့ သရၣ်ဖိအံၤန့ၣ် အဝဲတဲဝဲဒၣ် မ့ၢ်လီၤ, ယမ့ၢ်ဝဲဒၣ် တၢ်အိၣ်ဖှိၣ်သရၣ်လၢတၢ်လီၢ်ဖဲအံၤအဃိသတးန့ၣ်ဒီး ပှၤဟဲလီၤ. ဘၣ်ဆၣ်သနာ်က့ ဖဲလၢအဟဲဆၢထၢၣ်န့ၣ် ယတူၢ်လိာ်မုာ်အဝဲသ့ၣ်ဒ် ယတူၢ်လိာ်မုာ်သုအသိးလီၤ. ဝံၤဒီးယဘါထုကဖၣ်လၢအဝဲသ့ၣ်အတၢ်လီၤ. ဖဲလၢအဝဲသ့ၣ်မၢယဘါထုကဖၣ်န့ၣ် ယဘါထုကဖၣ်တၢ်လၢအဝဲသ့ၣ်အဂီၢ်လီၤ. အဝဲသ့ၣ်ဟဲဒီးလဲၤဖဲလဲၣ်န့ၣ် ယတသ့ၣ်ညါဘၣ်. ဟဲဒီးမၤတၢ်မနုၤလဲၣ်န့ၣ် ယတသ့ၣ်ညါဘၣ်လီၤ. ဒီးဒ်န့ၣ်အသိးလီၤ သုဟဲလီၤ. ဒ်တၢ်အိၣ်ဖှိၣ်သရၣ်အသိးန့ၣ် ယတူၢ်လိာ်မုာ်ယမူယဒါအိၣ်အသိးန့ၣ် သုဟဲလၢယအိၣ်ဒီးယတူၢ်လိာ်မုာ်သုလီၤ. ဒီးသုမၢယဘါထုကဖၣ်ဒီး ယဘါထုကဖၣ်န့ၢ်တၢ်လၢသုဂီၢ်လီၤ. ဘၣ်ဆၣ်သနာ်က့ဒီး တၢ်ဝဲအံၤန့ၣ် ယမူယဒါလီၤ. ဒ်န့ၣ်အသိး ပှၤသးစၢ်သ့ၣ်တဖၣ်ဟဲအဆၢကတီၢ်စ့ၢ်ကီးန့ၣ် အတၢ်သံကွၢ်အီၤဒ်န့ၣ်န့ၣ် အဝဲတဲဆၢတၢ်ဒ်န့ၣ်လီၤ. အဝဲသ့ၣ်ဟဲဝဲလီၤ လဲၤဖဲလဲၣ်န့ၣ် ယတသ့ၣ်ညါဘၣ်. ယတူၢ်လိာ်မုာ်အီၤလီၤ. ဒ်အဝဲသ့ၣ်မၢဝဲယဘါထုကဖၣ်အဃိဒီး ယဘါထုကဖၣ်န့ၢ်တၢ်လၢအဝဲသ့ၣ်အဂီၢ်လီၤ. အဃိသတးန့ၣ်ဒီး ယတသ့ၣ်ညါဘၣ်. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ တၢ်အိၣ်ဖှိၣ်သရၣ်တဂၤအံၤန့ၣ် အဝဲဘၣ်ဆၢထၢၣ်ဝဲဒၣ်ဒ်အတၢ်မ့ၢ်တၢ်အသိးဒူဒူလီၤ. အဝဲဒုးတဲဝဲဒၣ်လၢ ခီဖျိလၢ သးအိၣ်ဒ်အံၤအဃိသတးန့ၣ်ဒီး သးစံးဆၢတၢ်ဒ်န့ၣ်အဃိသတးန့ၣ်ဒီး ပှၤမ့ၢ်မၤသံသးဒီး သးမၤတဘၣ်ဘၣ်. အဃိသတးန့ၣ်ဒီး ပထံၣ်ဘၣ်ဝဲဒၣ်လၢ ဒ်ပတၢ်မ့ၢ်တၢ်အသိး အလီၢ်အိၣ်ဝဲဒၣ်လၢ ပကဘၣ်ဆၢထၢၣ်ဝဲဒၣ်ဒူဒူ ဒီးပကဘၣ်ကူၣ်သ့ဝဲဒၣ် လၢပတၢ်စူၢ်တၢ်နာ်အဝဲအံၤအဖီခိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ထံကီၢ်တဘၣ်ဟ့ၣ်တၢ် ထံကီၢ်န့ၣ် ကဘၣ်ဟ့ၣ်တၢ်သဘျ့လၢတၢ်ဘူၣ်တၢ်ဘါလီၤ. တၢ်ဘူၣ်တၢ်ဘါအဂီၢ်လီၤ. ပမ့ၢ်ကွၢ်န့ၣ် ပဝဲဘျၢထံတဖၣ်န့ၣ် ပအဲၣ်ဒိးဝဲဒၣ် ဒီးပသးလီဝဲဒၣ်လၢ religious freedom လီၤ. တၢ်သဘျ့လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ပတအဲၣ်ဒိးလၢထံကီၢ်အတၢ်ပၢတၢ်ပြးန့ၣ် ဖီၣ်ဃံးပှၤဘၣ်. ဒ်န့ၣ်အသိး ပတအဲၣ်ဒိးစ့ၢ်ကီးလၢထံကီၢ်အတၢ်ပၢတၢ်ပြးန့ၣ် ပၢဆှၢပှၤဘၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးအဃိသတးန့ၣ်ဒီး ပဝဲဘျၢထံခရံာ်ဖိသ့ၣ်တဖၣ်န့ၣ် ပအိၣ်ဒီး တၢ်နၢ်ပၢၢ်လီၤတံၢ်လီၤဆဲးဘၣ်ဃးဒီး တၢ်ဂ့ၢ်တၢ်ကျိၤအံၤသ့ၣ်တဖၣ် လီၤဆီဒၣ်တၢ်ပဝဲဘျၢထံခရံာ်ဖိအဂံၢ်အထံးသ့ၣ်တဖၣ်န့ၣ် ယဲၢ်ထံးအဝဲအံၤန့ၣ် ပကဘၣ်သ့ၣ်ညါအီၤလီၤတံၢ်လီၤဆဲး ပကဘၣ်အိၣ်မူအီၤ ဂၢၢ်ဂၢၢ်ကျၢၤကျၢၤလၢတၢ်စူၢ်တၢ်နာ် ဒီးပကဘၣ်အိၣ်မူကဲထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢတၢ်မၤဒိၣ်ထီၣ်ပတၢ်အိၣ်ဖှိၣ်တဖၣ် ဒီးတၢ်မၤဒိၣ်ထီၣ်ထံကီၢ်အဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးတၢ်ကတိၤလၢခံအဲၣ်ဒိးတဲဒၣ်ဒ်အံၤလီၤ. မုၢ်မဆါတနံၤညါအံၤန့ၣ် ခရံာ်ဖိတၢ်ဘူၣ်တၢ်ဘါကရၢကရိတဖၣ် ဟဲအိၣ်ထီၣ်ဝဲအါမး ဒီးဟဲနုာ်လီၤဝဲဒၣ်ဆူပတၢ်အိၣ်ဖှိၣ်အပူၤ ဒီးမၤကဒံကဒါဝဲဒၣ်ပတၢ်အိၣ်ဖှိၣ်တဖၣ်အတၢ်စူၢ်တၢ်နာ်န့ၣ်လီၤ. ဒီးအဝဲသ့ၣ်န့ၣ် သိၣ်လိဝဲထီဒါဘျၢထံခရံာ်ဖိအတၢ်စူၢ်တၢ်နာ်တဖၣ်အဃိန့ၣ်ဒီး ပှၤလၢအပိာ်ထွဲခံသ့ၣ်တဖၣ်န့ၣ် တပာ်ကဲလၢာ်တၢ်အိၣ်ဖှိၣ်ဘၣ်. ဒီးဒ်န့ၣ်အသိးတပာ်ဒိၣ်လၢာ်ဝဲဒၣ်ဘျၢထံခရံာ်ဖိတၢ်စူၢ်တၢ်နာ်ဘၣ်. ဒီးဟးထီၣ်ဆူတၢ်အိၣ်ဖှိၣ်အချၢဒီးအိၣ်မူထီဒါက့ၤတၢ်အိၣ်ဖှိၣ်န့ၣ်လီၤ. ဒီးလၢတၢ်န့ၣ်အဃိန့ၣ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သရၣ်မုၣ်သ့ၣ်တဖၣ် ကဘၣ်သိၣ်လိက့ၤဘျၢထံခရံာ်ဖိတၢ်စူၢ်တၢ်နာ်ဆူတၢ်အိၣ်ဖှိၣ် ကိးကိးဂၤလၢ ကဟံးဃာ်ဂၢၢ် ကသ့ၣ်ညါဝဲဒၣ် ဒီးကဟံးဃာ်ဂၢၢ်ကျၢၤဝဲဒၣ်ဘျၢထံခရံာ်ဖိတၢ်စူၢ်တၢ်နာ်အဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤပှၤခဲလၢာ်တက့ၢ်.